ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤညါအံၤန့ၣ်မ့ၢ်နီၤ ကဖးန့ၢ်သုတၢ်ကစီၣ်လွံၢ်ယုၢ်ဖိမ့ၢ်နီၤ. တၢ်ကစီၣ်တယုၢ်န့ၣ် တၢ်ကွဲးလၢ KNU လီၢ်ခၢၣ်သးနီၤ တၢ်ကစီၣ်သန့နီၤ. တၢ်ကွဲးအခိၣ်တီန့ၣ် ကွဲးဝဲဒၣ်လၢ ခီဖျိလၢ သုးကီၣ်ကးအသုးတဖၣ်ခးလီၤကျိဖးဒိၣ်ဆူ ချၢၣ်လွံၢ်ထူၣ်ကီၢ်ရ့ၣ်တၢ်ပၢဟီၣ်ကဝီၤတဖၣ်အပူၤအဃိ ဖိသၣ်လၢအသးနံၣ်အိၣ်ဒံးဒၣ်ထဲ 2 နံၣ်တဂၤဃုာ်ဒီး ကမျၢၢ်လၢအတၢ်ကမၣ်တအိၣ်ဘၣ်ခဲလၢာ်ဃိးဂၤ ဘၣ်ဒိဘၣ်ထံးဝဲဝံၤ ပိာ်မုၣ်ဖိသၣ်တဂၤဘၣ်သံဒီး ဟံၣ်ဃီဟးဂီၤကွံာ်ဝဲဒၣ်သၢဖျၢၣ်အဂ့ၢ်န့ၣ်လီၤ. ဒီးတၢ်ကစီၣ်ခံယုၢ်တယုၢ်န့ၣ် ဘၣ်တၢ်ကွဲးလၢ KIC တၢ်ကစီၣ်စ့ၢ်ကီးန့ၣ်လီၤ. ဒီးတၢ်ကစီၣ်ခိၣ်တီလၢအဝဲသ့ၣ်ကွဲးန့ၣ်မ့ၢ်ဝဲဒၣ် မုၢ်နၤခီလီတဲစိကျိၤ လီၤမၢ်အဃိ ပှၤမၤတၢ်လၢ online ပူၤတဖၣ်ထံၣ်ဘၣ်တၢ်ကီတၢ်ခဲန့ၣ်လီၤ. ဒီးတၢ်ကစီၣ်သၢယုၢ်တယုၢ်န့ၣ်မ့ၢ်ဝဲဒၣ် တၢ်လဲၤခးလီၤတၢ်လၢ မူလဲၤခး ပှၤလီၢ်အိၣ်ကမှံလီၢ်အံၤ မ့ၢ်တၢ်မၤကမၣ်ဒုးယၤကွီၢ်မ့ၢ်အဃိ ထီဒါဝဲတၢၢ်တၢၢ်ဖျုးဖျုးအဂ့ၢ် KNU စံးဝဲ. ဒီးတၢ်ကစီၣ်လွံၢ်ယုၢ်တယုၢ်န့ၣ်မ့ၢ်ဝဲဒၣ် ဖဲပယီၤသုးကျိၤနုာ်လီၤလၢပလီၢ်ကီၢ်ဆၣ်ပူၤအကတီၢ် မၤတဲာ်ကွံာ်ဝဲလီၢ်မ့ၣ်အူ. ခဲအံၤန့ၣ် ပကဖးဝဲဒၣ်တၢ်ကစီၣ် ပကလဲၤဒၣ်လၢတၢ်ကစီၣ်တၢတယုၢ်န့ၣ်လီၤ. တၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် ခီဖျိလၢသုးကီၣ်ကးအသုးတဖၣ်ခးလီၤကျိဖးဒိၣ်ဆူ ချၢၣ်လွံၢ်ထူၣ်ကီၢ်ရ့ၣ်တၢ်ပၢဟီၣ်ကဝီၤတဖၣ်အပူၤအဃိ ဖိသၣ်လၢအသးနံၣ်အိၣ်ဒံးဒၣ်ထဲ 2 နံၣ်တဂၤဃုာ်ဒီး ကမျၢၢ်အတၢ်ကမၣ်တအိၣ် ဘၣ်ခဲလၢာ်ဃိးဂၤဘၣ်ဒိဘၣ်ထံးဝဲဝံၤ ပိာ်မုၣ်ဖိသၣ်တဂၤဘၣ်သံဝဲဒီး ဟံၣ်ဃီဟးဂီၤကွံာ်ဝဲဒၣ်သၢဖျၢၣ်အဂ့ၢ်န့ၣ်လီၤ. တၢ်ကွဲးတခါ တၢ်ကွဲးအီၤလၢ KNU လီၢ်ခၢၣ်သးတၢ်ကစီၣ်သန့နီၤ. ဒီးတၢ်ဂ့ၢ်မိၢ်ပှၢ်လၢကွဲးဝဲဒၣ်န့ၣ်မ့ၢ်ဝဲဒၣ် လၢ KNU ကညီဒီကလုာ်စၢဖှိၣ်ကရၢကီၢ်သူလ့ၤတၢ်ပၢဟီၣ်ကဝီၤ ချၢၣ်လွံၢ်ထူၣ်ကီၢ်ရ့ၣ်သုးက့သၢအပူၤန့ၣ် မ့ၢ်လၢ သုးမီၤစိရိၤအသုးတဖၣ်ခးလီၤဝဲဒၣ်ကျိဖးဒိၣ်တဖၣ်ဆူ ကမျၢၢ်ဒူသဝီဖိတဖၣ် အိၣ်တၢ်စုတၢ်အလီၢ်အဃိ ကမျၢၢ်လၢအတၢ်ကမၣ်တအိၣ်နီတမံၤ ဘၣ်ဒိဘၣ်ထံးဃိးဂၤ သံတဂၤ ဟံၣ်သၢဖျၢၣ်ဟးဂီၤကွံာ်ဝဲဒီး ကျီၢ်သံတဒုဒီး ဘၣ်ဒိတဒုအဂ့ၢ် တၢ်သ့ၣ်ညါဘၣ်ဝဲဒၣ်န့ၣ်လီၤ. ဖဲလါအီးကထိဘၢၣ်အသီ 10 အနံၤ မုၢ်ဃ့ၢ်လီၤ 12 နၣ်ရံၣ်မံးနံး 20 အဆၢကတီၢ် သုးမီၤစိရိၤအသုး ခမရ 307 လၢအိၣ်ဆီလီၤအသးဖဲ စွ့ဝါအံၤ ပညိၣ်ခးလီၤဝဲဒၣ်ကျိဖးဒိၣ်ဖဲ KNU မူကီၢ်ဆၣ်တၢ်ပၢဟီၣ်ကဝီၤ သဝီတဖၣ်အပူၤအဃိ ကျိဖးဒိၣ်အချံ လဲၤလီၤတဲာ်ပိၢ်ထီၣ်ဝဲဒၣ်ဖဲ သနၢၣ်ကွ့သဝီပူၤအဃိ သဝီသီခါဖးဒိၣ်အူကီးဝံတၢ်သးနံၣ် 74 နံၣ်တဂၤ ကျိဖးဒိၣ်အက့အခီဖျိဘၣ်အီၤအဃိ ဘၣ်ဒိဘၣ်ထံးဝဲအဂ့ၢ် ပသ့ၣ်ညါဘၣ်အီၤန့ၣ်လီၤ. ဝံၤအလီၢ်ခံ ဖဲဟါခီလီၤ 5 နၣ်ရံၣ်မံးနံး 20 ဆၢကတီၢ် သုးမီၤစိရိၤအသုး ခမရ 439 အံၤ ခးလီၤကဒီးကျိဖးဒိၣ်ဖဲ ကၠီၤလၣ်သဝီပူၤအဃိ မၢ်ယူၤယတံၤနၢၤ သးအိၣ်ဝဲဒၣ် 14 နံၣ်တဂၤ ဘၣ်သံကွံာ်ဝဲဝံၤ အူမံၣ်ခးအဟံၣ်စ့ၢ်ကီး ဘၣ်ဟးဂီၤကွံာ်ဝဲအဂ့ၢ် ပသ့ၣ်ညါဘၣ်န့ၣ်လီၤ. တကးဒံးဘၣ် ဖဲမုၢ်နၤခီ 9 နၣ်ရံၣ် အမံးနံး 20 ဆၢကတီၢ် သုးမီၤစိရိၤအသုး ခးလီၤကဒီးကျိဖးဒိၣ်ဆူ နဒၣ်မံသဝီပူၤ ဒီးကျိချံ လဲၤလီၤတဲာ်ပိၢ်ထီၣ်ဖဲ အူတ့ၢ်အူအဟံၣ်အဖီခိၣ်အဃိ အူတ့ၢ်အူအဟံၣ်ဟးဂီၤကွံာ် တကးဘၣ် အူတ့ၢ်အူ သး 60 နံၣ်, ဒီမံၤထ့ သး 58 နံၣ်, မၢ်မၤလၤ သးနံၣ် 35 နံၣ်, မီၤပျီၤစိ သးနံၣ် 2 နံၣ် ခဲလၢာ်လွံၢ်ဂၤအံၤ ဘၣ်ဒိဘၣ်ထံးဝဲဒၣ်န့ၣ်လီၤ. ဒီးပကလဲၤဒၣ်လၢတၢ်ကစီၣ်ခံယုၢ်တယုၢ်လၢ KIC ကွဲးဝဲဒၣ်န့ၣ်မ့ၢ်ဝဲဒၣ် မုၢ်နၤခီလီၤတဲစိကျိၤ လီၤမၢ်အဃိ ပှၤမၤတၢ်လၢ online ပူၤတဖၣ်ထံၣ်ဘၣ်ဝဲဒၣ်တၢ်ကီတၢ်ခဲန့ၣ်လီၤ. လၢကညီကီၢ်စဲၣ် ထံလိၤ လူၢ်ပျဲၢ်ဒီးတနံၤဆါဟီၣ်ကဝီၤတကပၤန့ၣ် စးထီၣ်ဖဲလါအီးကထိဘၢၣ်ထီၣ် ဟါခီ 8 နၣ်ရံၣ်တုၤလီၤလၢ ဟါခီ 4 နၣ်ရံၣ် ခီဖျိ MPT လီၤတဲစိကျိၤ လီၤမၢ်အဃိ ပှၤလၢအသူဒီးမၤတၢ်လၢ online ပူၤသ့ၣ်တဖၣ်အံၤ ထံၣ်ဘၣ်ဝဲတၢ်ကီတၢ်ခဲအဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲဒၣ်န့ၣ်လီၤ. လၢကညီကီၢ်စဲၣ်အပူၤ လီၢ်ကဝီၤပှၤသူၣ်ဘီၣ်သးစၢ်တဖၣ် အါဒၣ်တၢ်တက့ၢ်န့ၣ် ဆါတၢ်ပှ့ၤတၢ်လၢ online ပူၤ ဃုမၤလိမၤဒိးတၢ်လၢ online ပူၤဒီး ခီဖျိလီၤတဲစိကျိၤလီၤမၢ်အဃိ ဘၣ်ဒိဘၣ်ထံး အဝဲသ့ၣ်တၢ်ဖံးတၢ်မၤအဂ့ၢ်န့ၣ် ပှၤမၤဆါတၢ်လၢ online ပူၤတဂၤစံးဝဲဒၣ်ဒ်အံၤန့ၣ်လီၤ. အဝဲစံးဝဲလၢခဲအံၤဘၣ်လၢ ပှၤတၢ်မၤဘံဘူအဆၢကတီၢ်မ့ၢ်နီၤ ပှၤပှ့ၤတၢ်ဖိတဖၣ်န့ၣ် တဟဲထီၣ်ပှ့ၤတၢ်လၢဝ့ၢ်ပူၤလၢၤဘၣ်. အဝဲသ့ၣ်မၤလိာ်တၢ်လၢ online ပူၤလီၤ. ဘၣ်ဖဲပဆါတၢ်မုာ်အခါလီၤ. ပဆဲးကျိးဒီးပှၤပှ့ၤတၢ်ဖိတန့ၢ်ဘၣ်အဃိ အဝဲသ့ၣ် နာ်က့ကူၣ်သးဝဲစ့ၢ်ကီးမ့ၢ်နီၤ. မ့ၢ်ဝံၤမး ပက့ၤစဲပၠးအဝဲသ့ၣ်တၢ်ဂ့ၢ်တၢ်ကျိၤ တနီၤန့ၣ်ပၢၢ်တုၤလၢတနာ်အီၣ်ပှၤလၢၤဘၣ်မ့ၢ်နီၤ. လၢလီၤတဲာ်အဃိ ပဆါတၢ်လီၤမ့ၢ်နီၤ. အဂ့ၢ်န့ၣ် စံးဘၣ် KIC တၢ်ကစီၣ်သန့န့ၣ်လီၤ. လၢကညီကီၢ်စဲၣ်အပူၤအါတက့ၢ် ပှၤသူဝဲဒၣ် MPT စ့ကၤ Mytel စ့ကၤလီၤဒီး ခီဖျိစ့ကၤလၢအဂၤတဖၣ် တန့ၢ်ဘၣ်အဃိ တၢ်သူဝဲဒၣ် MPT စ့ကၤအံၤ လီၤအဂ့ၢ်န့ၣ် ပှၤမၤတၢ်ဖိလၢ online တၢ်ဆါတၢ်ပှ့ၤတဂၤစံးဝဲဒၣ်န့ၣ်လီၤ. လၢကညီကီၢ်စဲၣ်ပူၤ လီၢ်ကဝီၤသူၣ်ဘီၣ်သးစၢ်တနီၤလၢ မုၢ်နၤခီအဝဲသ့ၣ် ဖီၣ်တၢ်မၤဝံၤ အိၣ်ဘှံးအဆၢကတီၢ်အဝဲသ့ၣ် ထီၣ်မၤလိတၢ်လၢ online ပူၤစ့ၢ်ကီးအိၣ်ဝဲဒီး ဒ်န့ၣ်အသိးခီဖျိ line လီၤမၢ်လၢမုၢ်နၤခီဒ်အံၤအဃိ အဝဲသ့ၣ်တထီၣ်ဘၣ်တၢ်မၤလိလၢၤဘၣ်အဃိ တၢ်ထုးထီၣ်ကွံာ်အီၤလၢတၢ်မၤလိပူၤအိၣ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ပထီၣ်တၢ်မၤလိတခါန့ၣ် နမ့ၢ်တလဲၤထီၣ်ဘၣ်ခံဘျီန့ၣ် ပှၤနီၢ်ဟးထီၣ်ကွံာ်နၤလီၤ. Line ဟးဂီၤကိးမုၢ်နံၤဒဲးလီၤ. ပှၤထုးထီၣ်ဝဲနၤန့ၣ် ဖဲအံၤ စ့ကၤလၢအဂၤန့ၣ် နသူတန့ၢ်ဘၣ်. န့ၢ်မး MPT တခါလီၤ. Line ဟးဂီၤဘျီ တဘၣ်ဂီၢ်နီတစဲးဘၣ်. တၢ်ဖံးတၢ်မၤမ့ၢ်ဂ့ၤ တၢ်လၢ အဂၤစ့ၢ်ကီးတဝံၤဝဲဘၣ်မ့ၢ်နီၤ. အဂ့ၢ်န့ၣ် နီၢ်အဲၣ်ဝါဖီလၢအထီၣ် Human Research တၢ်သိၣ်လိလၢ online ပူၤတဂၤအံၤ စံးဘၣ်ဝဲဒၣ် KIC တၢ်ကစီၣ်သန့န့ၣ်လီၤ. ဒ်န့ၣ်အသိးလၢကြုၢ်တုငါတဲာ်ဒီးယံာ်ပူၤကံသဝီတကပၤစ့ၢ်ကီး စးထီၣ်ဖဲ 2022 နံၣ် လါအီးကထိဘၢၣ် 10 သီတုၤလီၤလၢ 2023 လါဖ့ၤဘြူၤအါရံၤ ထီၣ် 4 နၣ်ရံၣ်တုၤလီၤလၢဟါခီ 9 နၣ်ရံၣ် ခီဖျိ MPT လီၤတဲစိကျိဟးဂီၤအဃိ လီၢ်ကဝီၤပူၤ ပှၤလၢအမၤတၢ်လၢ online တၢ်ဖံးတၢ်မၤအံၤတဖၣ် ထံၣ်ဘၣ်ဝဲတၢ်ကီတၢ်ခဲကဲထီၣ်တ့ၢ်အသးဒ်အံၤအဂ့ၢ်န့ၣ် ပှၤမၤတၢ်လၢ online ပူၤတဖၣ် စံးဝဲဒၣ်န့ၣ်လီၤ. လၢကညီကီၢ်စဲၣ် ဖၣ်အၣ် ကီးတရံးဒီး မၠၣ်ဝတံၤ ကီၢ်ဆၣ်တဖၣ်အပူၤ တၢ်သူဝဲဒၣ် MPT, ATOM, Ooredoo စ့ၢ်ကီးတဖၣ်ဒီး မ့မ့ၢ်လၢလူၢ်ပျဲၢ်ထံလိၤဒီးတန့ဆါဟီၣ်ကဝီၤတကပၤခီန့ၣ် ပှၤသူဝဲဒၣ် MPT, Mytel စ့ၢ်ကီးသ့ၣ်တဖၣ်အဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤကမျၢၢ်တဖၣ်အအိၣ်န့ၣ်လီၤ. ဒီးတၢ်ကစီၣ်သၢခါတခါန့ၣ်မ့ၢ်ဝဲဒၣ်တၢ်လဲၤခးတၢ်လၢ မူလဲၤခဲပှၤလီၢ်အိၣ်ကမှံလီၢ်အံၤ မ့ၢ်တၢ်မၤကမၣ်ဒုးယၤကီၢ်မ့ၢ်အဃိ ထီဒါဝဲတဲာ်တဲာ်ဖျုးဖျုးအဂ့ၢ် KNU စံးဝဲဒၣ်န့ၣ်လီၤ. ဖဲပူၤကွံာ်လါအီးကထိဘၢၣ် 9 သီအနံၤအံၤ သုးမီၤစိရိၤကဘီယူၤ လဲၤခးလီၤတၢ်လၢကဆ့ကီၢ်စဲၣ် လ့စါဝ့ၢ်ဃၢၤ မူလဲၤခဲပှၤလီၢ်အိၣ်ကမှံလီၢ်အဃိ ကမျၢၢ်ပှၤဃ့ၢ်မှံဟးဖျိး သံဘၣ်ထံအါအါဂီၢ်ဂီၢ်ဒီး တၢ်သ့ၣ်တဖၣ်အံၤ မ့ၢ်တၢ်လုၢ်သ့ၣ်ခါပတာ် တၢ်မၤကမၣ်ကီၢ်မ့ၢ်အဃိ ထီဒါဝဲတဲာ်တဲာ်ဖျုးဖျုးအဂ့ၢ်န့ၣ် KNU ကညီဒီကလုာ်စၢဖှိၣ်ကရၢ ထုးထီၣ်ပာ်ဖျါဝဲဖဲလါအီးကထိဘၢၣ် 11 သီအနံၤန့ၣ်လီၤ. သုးမီၤစိရိၤအတၢ်လဲၤခးလီၤတၢ်ဘျီဝဲအံၤအပူၤ ပှၤဖိဒံဖိသၣ် 11 ဂၤဃုာ်ဒီး ပှၤပိာ်မုၣ်ကမျၢၢ်ခဲလၢာ် သံဝဲဒၣ် 29 ဂၤ, ဘၣ်ဒိတစးန့ၢ် 57 ဂၤဘၣ်ညါန့ၣ်လီၤ. လၢတၢ်န့ၣ်အဃိ ဘၣ်ဃးဒုးယၤပှၤကမျၢၢ်တၢ်ပဲာ်ထံနီၤဖး ပှၤဖိဒံဖိသၣ်, ပှၤကမျၢၢ်တၢ်ပဲာ်ဖးနီၤဖး ပှၤဖိဒံဖိသၣ်ဒီး ပှၤကမျၢၢ်ထံဖိကီၢ်ဖိ အဟံၣ်ဟးဂူာ်ဟးဂီၤအဖီခိၣ်အံၤ သုးမီၤစိရိၤတကူၣ်ဝဲမး သူဝဲဒၣ်ဂံၢ်ဘါအါဂီၢ်ဂီၢ်ဒ်အံၤ မ့ၢ်တၢ်မၤကမၣ်ဒုးယၤကွီၢ်မ့ၢ်တခါအဂ့ၢ်န့ၣ် KNU စံးဝဲဒၣ်န့ၣ်လီၤ. ဒ် KNU အလံာ်ပာ်ဖျါအသိးန့ၣ် သုးမီၤစိရိၤအံၤ ကညိၣ်ဝဲဒၣ် ထံကီၢ်တၢ်တဘ့ၣ်အပူၤ ကမျၢၢ်တၢ်ဆါဟံၣ်, ကၠိတၢ်ဘူၣ်တၢ်ဘါ, တၢ်သူၣ်ထီၣ်ဒီး မၤကမၣ်ဝဲဒၣ်ပှၤဂ့ၢ်ဝီခွဲးယာ်သ့ၣ်တဖၣ်န့ၣ်လီၤ. လၢန့ၣ်အမဲာ်ညါ ပှၤဂ့ၢ်ဝီတၢ်ဆီၣ်ထွဲမၤစၢၤလၢ ကမျၢၢ်ပှၤဃ့ၢ်မှံဟးဖျိးအဂီၢ်သ့ၣ်တဖၣ်အံၤ မ့မ့ၢ်တခီ သုးမီၤစိရိၤအံၤ သူက့ၤလၢတၢ်စုကဝဲၤအဂ့ၢ်န့ၣ် စံးဝဲဒၣ်န့ၣ်လီၤ. လၢပထံပကီၢ်ပူၤအံၤ ပှၤလၢအမၤနးမၤဖှီၣ်မၤကီမၤခဲပှၤကမျၢၢ်ထံဖိကီၢ်ဖိန့ၣ် မ့ၢ်ဝဲဒၣ်သုးမီၤစိရိၤလီၤ. ပှၤကလဲၤဟ့ၣ်တၢ်ဆီၣ်ထွဲမၤစၢၤလၢပှၤဃ့ၢ်မှံဟးဖျိးအဂီၢ်စ့ၢ်ကီး ပှၤဘၣ်လဲၤလၢအဝဲသ့ၣ်အိၣ်တဆီ, ပအဲၣ်ဒိးလၢထံဂၤကီၢ်ဂၤ မ့ၢ်ဟ့ၣ်တၢ်ဆီၣ်ထွဲမၤစၢၤန့ၣ် ကဘၣ်လဲၤလၢကီၢ်ဆၢမ့ၢ်နီၤ, ခဲအံၤအဝဲသ့ၣ်ကွဲမုာ် KIA လၢကလဲၤထီၣ် NCA နံၣ်စဲးဆၢမ့ၢ်နီၤ, ဘၣ်ဆၣ်အဝဲသ့ၣ်မၤပှၤကဆ့ၣ်ကမျၢၢ်ထံဖိကီၢ်ဖိဒ်အံၤအိၣ်ဝဲဒၣ်စ့ၢ်ကီး ပကဘၣ်အိၣ်ဒီးတၢ်ပလီၢ်ပဒီအဂ့ၢ် KNU ပှၤကတိၤတၢ်ပၢပဒိၣ်ကျၢၤစ့စံးဝဲဒၣ်န့ၣ်လီၤ. သုးမီၤစိရိၤလၢအလုၢ်သ့ၣ်ခါပတာ် မၤကမၣ်ဒုးယၤကွီၢ်မ့ၢ်သ့ၣ်တဖၣ်အံၤ ထံဂၤကီၢ်ဂၤတၢ်ကရၢကရိတဖၣ် ကယံာ်ထီၣ်ပီၣ်ထီၣ်အရ့ဒီး တဘၣ်ဟ့ၣ်သုးမီၤစိရိၤအတၢ်ရ့လိာ်မုာ်လိာ်ဒီးထံဂၤကီၢ်ဂၤဘၣ်. တၢ်ကပတုာ်ကွံာ်တၢ်ဆီၣ်ထွဲမၤစၢၤ သုးမီၤစိရိၤအံၤလၢ ကျိၣ်စ့တၢ်စုကဝဲၤဂံၢ်ဘါလၢ ကျဲဘိဘိအဂ့ၢ်န့ၣ် KNU စံးဝဲဒၣ်န့ၣ်လီၤ. ဒ်န့ၣ်အသိးဘၣ်ဃးသုးမီၤစိရိၤ ကဘီယူၤအတၢ်လဲၤခးလီၤတၢ်လၢ မူခၣ်လဲၣ် ပှၤလၢအိၣ်ကမှံတၢ်ဂ့ၢ်အံၤ ပအိၣ်ဒီကလုာ် Federal ကီၢ်ကး PNFCE စ့ၢ်ကီးထီဒါဝဲအဂ့ၢ်န့ၣ် ထုးထီၣ်ပာ်ဖျါဝဲဖဲ လါအီးကထိဘၢၣ် 10 သီအနံၤန့ၣ်လီၤ. ဒ်န့ၣ်အသိး ကလံၤစိးသိၣ်မှံၤသၢဒူၣ်လၢအမ့ၢ် ကိးကး MNTJP, MNDAA ဒီး ပလီၢ် PSLF TNLA ဒီး ရခၢၣ် ULA AA သ့ၣ်တဖၣ်အံၤစ့ၢ်ကီး သုးမီၤစိရိၤအတၢ်လဲၤခးလီၤတၢ်လၢ မူလဲၤခဲပှၤလၢအိၣ်ကမှံလီၢ်အံၤ မၤကမၣ်ဝဲဒၣ်ဒုးယၤကွီၢ်မ့ၢ်ဒီး လၢတၢ်ဂ့ၢ်န့ၣ်အဃိ လၢတၢ်တီတၢ်သရၣ်အဂီၢ် ကအိၣ်ဆၢထၢၣ်ဃုာ်ဒီးကဆ့ၣ်ကမျၢၢ် KIO KIA အဂ့ၢ်န့ၣ် ထုးထီၣ်ပာ်ဖျါဝဲဖဲ လါအီးကထိဘၢၣ်အသီ 10 အနံၤန့ၣ်လီၤ. ဘၣ်ဆၣ်တၢ်လဲၤခးလီၤဝဲဒၣ်တၢ်ဘျီအံၤ သုးမီၤစိရိၤ က့ၤထုးထီၣ်ဘိးဘၣ်ရၤလီၤ တၢ်ကစီၣ်လၢတမ့ၢ်အဝဲသ့ၣ်ခးဝဲဘၣ် မ့ၢ်ဝဲ KIO KIA ဘျးအ့ တၢ်မၤလီၢ်ပိၢ်ဖးထီၣ်လီၤအသိး ပှၤသံပှၤဘၣ်ဒိဘၣ်ထံးသ့ၣ်တဖၣ်န့ၣ် စ့ၢ်ကီးမ့ၢ်ဝဲဒၣ်ကဆ့ၣ်တၢ်သဘျ့ KIO KIA ဒီး အဝဲသ့ၣ်ဟံၣ်ဖိဃီဖိတဖၣ်လီၤအဂ့ၢ်န့ၣ် က့ၤခီၣ်ဆၢက့ၤဝဲဒၣ်ဒ်န့ၣ်န့ၣ်လီၤ. လၢတၢ်ကဃုသ့ၣ်ညါဘၣ်ဃးသုးမီၤစိရိၤအတၢ်ဟဲခးလီၤတၢ်တဘျီအံၤ လီၤတံၢ်လီၤဆဲးအဂီၢ်န့ၣ် KIO KIA ကဒုးအိၣ်ထီၣ်ဝဲတၢ်ဃိထံသမံသမိးကရူၢ်ဒီး ဒ်န့ၣ်အသိးခီဖျိသုးမီၤစိရိၤအတၢ်လဲၤခးလီၤတၢ်ဘျီအံၤအဃိ လီၢ်ကဝီၤကမျၢၢ်လၢအကယၤဘၣ်ဃ့ၢ်ထီၣ်ဝဲအဂ့ၢ်န့ၣ် ကမျၢၢ်တၢ်ဘိးဘၣ်ရၤလီၤ မူဒါခိၣ် သုးခိၣ်ဒိၣ်စိ နီၢ်ဘူၣ်စံးဘၣ် ကဆ့ၣ်တၢ်ကစီၣ်သန့အသိးန့ၣ် သ့ၣ်ညါဘၣ်န့ၣ်လီၤ. ဖဲအပူၤကွံာ် 2022 နံၣ် လါအီးကထိဘၢၣ် 23 သီ အခါစ့ၢ်ကီးဖဲ ဖးကးကီၢ်ဆၣ် အနၢ်ပၤသဝီအပူၤ ဖဲတၢ်မၤတၢ်သူၣ်ဝံၣ်သးဆၢလၢ ကဆ့ၣ်တၢ်သဘျ့ KIO နံၣ်စဲးဆၢ 62 နံၣ်တၢ်ရဲၣ်တၢ်ကျဲၤအပူၤ အခါခီဖျိသုးမီၤစိရိၤကဘီယူၤ ဟဲခးလီၤတၢ်အဃိ ကမျၢၢ်ဃုာ်ဒီးဖိဒံဖိသၣ် သံဝဲဒၣ်အဂၤ 60 ဘျဲၣ် ကဲထီၣ်တ့ၢ်အသးဒ်န့ၣ်န့ၣ်လီၤ. ဒီးတၢ်ကစီၣ်လၢအဂၤတခါန့ၣ်မ့ၢ်ဝဲဒၣ် ဖဲပယီၤသုးကျိၤနုာ်လီၤလၢ ပလီၢ်ကီၢ်ဆၣ်အပူၤအကတီၢ် မၤတဲာ်ကွံာ်ဝဲလီၤတဲာ်စိ လီၢ်မ့ၣ်အူ ဖဲအပူၤကွံာ်သုးကီၣ်ကးဟဲနုာ်လီၤလၢ တနီသရံၣ်ကီၢ်ခီ ပလီၢ်ကီၢ်ဆၣ်ဒူသဝီတဖၣ်အပူၤ အဆၢကတီၢ်အဝဲသ့ၣ်မၤတဲာ်ကွံာ်ဝဲ လီၢ်မ့ၣ်အူအဂ့ၢ်န့ၣ် လီၢ်ကဝီၤပှၤသဝီဖိတဖၣ်စံးဝဲဒၣ်န့ၣ်လီၤ. စးထီၣ်ဖဲအပူၤကွံာ်လါ September 21 နွံအခါန့ၣ် ပယီၤသုးကျိၤနုာ်လီၤကဒီးဝဲလၢ လီၢ်ကီၢ်ဆၣ် မ့ၢ်ထံးသဝီ, မၠါဒီးသဝီ, လဲၤကူသဝီ, မီၤကၠီသဝီ, ပၢ်ပၢ်ဝိၤကိသဝီ, ကဒဲသဝီတဖၣ်အပူၤဒီး မၤတဲာ်ကွံာ်ဝဲလၢမ့ၣ်အူအဂ့ၢ်န့ၣ် လီၢ်ကဝီၤပှၤသဝီဖိတဖၣ်စံးဝဲဒၣ်ဒ်အံၤန့ၣ်လီၤ. အဝဲစံးဝဲလၢမ့ၣ်အူတဟဲဘၣ်န့ၣ် ဖးယံာ်လံ, မ့မ့ၢ်လၢပလီၤဝ့ၢ်တကပၤခီန့ၣ် မ့ၣ်အူဟဲဒံး, ပယီၤသုးမ့ၢ်ဟဲလီၤလံန့ၣ် အဝဲသ့ၣ်တပျဲလီၤမ့ၣ်အူလၢၤဘၣ်, မ့မ့ၢ်ပှၤဃ့ၢ်မှံဟးဖျိး အိၣ်အလီၢ်န့ၣ် အိၣ်အလီၢ်န့ၣ် ဒၢဝဲဒၣ်ပနဲဒ်န့ၣ်န့ၣ်လီၤ. အခဲအံၤလၢပလီၢ်ကီၢ်ဆၣ်ပယီၤသုးတြဲၤန့ၣ် အဝဲသ့ၣ်တပျဲပှၤပှ့ၤပနဲအါအါဒ်သိး လၢညါလၢၤဘၣ်န့ၢ်ဖးယံာ်လံအဂ့ၢ်န့ၣ် စံးဘၣ်ဝဲဒၣ် KIC တၢ်ကစီၣ်သန့န့ၣ်လီၤ. ပယီၤသုးမၤတၢၤလီၤမ့ၣ်အူတကးဒံးဘၣ် အမဲာ်ညါ ပှၤလဲၤပှ့ၤပနဲစ့ၢ်ကီး န့ၢ်ဝဲဒၣ်ထဲလၢအဝဲသ့ၣ်ပာ်နီၣ်ဝဲအသိးအဃိ ပှၤလၢအိၣ်ကမှံ ပှၤဃ့ၢ်မှံဟးဖျိးသ့ၣ်တဖၣ်အံၤ ဘၣ်သူက့ၤဝဲမ့ၣ်အူဒၢမံခွဲးဒီး တၢ်လိမုၢ်စိၤလးပျါသ့ၣ်တဖၣ် လီၤအဂ့ၢ်န့ၣ် လီၢ်ကဝီၤကမျၢၢ်တဂၤဃီန့ၣ် စံးအါထီၣ်ဝဲဒၣ်န့ၣ်လီၤ. လၢန့ၣ်အမဲာ်ညါခီဖျိပယီၤသုးကျိၤနုာ်လီၤလၢသဝီပူၤအဃိ လၢမ့ၣ်အူတဟဲဘၣ် အိၣ်လၢသၢနွံဘျဲၣ်လံဒီး မ့မ့ၢ်လၢပပၢ်ဝိၤကိသဝီဒီး ကဒဲသဝီတဖၣ်န့ၣ် ဟးဃ့အိၣ်လၢတၢ်လီၢ်အဂၤခဲလၢာ်လံအဂ့ၢ်န့ၣ် သဝီဖိတဂၤစံးဝဲဒၣ်ဒ်န့ၣ်လီၤ. အဝဲစံးဝဲလၢသဝီတဖၣ်န့ၣ် ပှၤတအိၣ်နီတဂၤလၢၤဘၣ်. ပယီၤသုးမ့ၢ်ဟဲနုာ်လီၤန့ၣ် ဒွဲၣ်အူအီၣ်ပှၤဟံၣ် မၤသံပှၤကညီအဃိ ပှၤဘၣ်ဟးစံၣ်အိၣ်ဒီယုၢ်လီၤ. ပှၤက့ၤအိၣ်လၢသဝီပူၤတဘူၣ်လၢၤဘၣ်. မ့ၣ်အူတဟဲဘၣ်ဘျီ internet လီၢ်တဲဆၢအကျိၤ ဟးဂီၤလိာ်တဘျီဃီလီၤ. အဝဲသ့ၣ်မၤဝဲ ဒ်န့ၣ်အံၤဒ်သိး အဝဲသ့ၣ်သုးကျိၤဟးလီၤဟဲလီၤန့ၣ် ပှၤသုတသ့ၣ်ညါတဂ့ၤအဂီၢ်မ့ၢ်နီၤ. အဂ့ၢ်န့ၣ်စံးဘၣ်ဝဲဒၣ် KIC တၢ်ကစီၣ်သန့န့ၣ်လီၤ. ပယီၤသုးအံၤပျဲပှၤကမျၢၢ် လဲၤပှ့ၤဟုသး စဲးဖီကဟၣ်သိလၢပလီၤဝ့ၢ်ပူၤအံၤဒ်အဝဲသ့ၣ်ပာ်ပနီၣ်ဝဲအသိး တၢ်ကဘၣ်ပှ့ၤဝဲထဲထဲန့ၣ်လီၤဒီး တကးဒံးဘၣ်အမဲာ်ညါ ပယီၤသုးရၤလီၤအသုးဂံၢ်ဘါအဂၤ 400 ဃၣ်ဃၣ်လၢ ပလီၤဝ့ၢ်ကဝီၤဒ့ဒူသဝီတဖၣ်အပူၤဒီး ဒုးယၤတၢ်ဖ့ၣ်ဆၢအိၣ်ထီၣ်ဝဲဒၣ်ဒီးတၢ်ဒီသဒၢကမျၢၢ်သုးကရူၢ်အဂ့ၢ်န့ၣ် လီၢ်ကဝီၤကမျၢၢ်လၢအအိၣ်ဘူးဒီးဒုးယၤတၢ်အိၣ်သးအံၤတဖၣ်စံးဝဲအသိး သ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢတနံၤညါအံၤကမ့ၢ်ဒၣ်ပှဲၤလီၤ.